ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤနီၤ, တၢ်လီၢ်ကိးပူၤဒဲး ဒီပုၢ်ဝဲၢ်ကိးဂၤဒဲး, ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤန့ၣ် မ့ၢ်ဝဲဒၣ်လါ July 29 သီနီၤ, ဒီပုၢ်ဝဲၢ်ဒ်အညီနုၢ်အသိးလီၤ, ပကဟဲ update လိာ်သးတၢ်ကစီၣ်, ထုကဖၣ်တၢ်ကစီၣ်ဒ်အညီနုၢ်အသိးန့ၣ်လီၤနီၤ. Original တၢ်ကစီၣ် link န့ၣ် ယ share ဝဲဒၣ်ဒ်အညီနုၢ်အသိးလၢ YouTube တၢ်ဂီၤမူ description အဖီလာ်ဖဲန့ၣ်, နမ့မ့ၢ်လၢ Facebook link န့ၣ်တအိၣ်ဘၣ်နီၤ, ဒီးပကျီန့ၢ်ဝဲဒၣ်တၢ်ဂီၤမူဒ်အညီနုၢ်အသိး ဒီးပက share န့ၢ်လိာ်သး လၢတနံၤညါတၢ်ကစီၣ် update လိာ်သးန့ၣ်လီၤ. ဟါညါအံၤဒ်ယဟဲလီၤတၢ်ကစီၣ်ဆိတစဲး, ဘၣ်မနုၤအဃိလဲၣ် ယကလီၤဒံးတၢ်ကစီၣ်အသီတဘိဒံးလၢပကြၢး share န့ၢ်လိာ်သး ပကြၢးဒုးသ့ၣ်ညါလိာ်သးအဃိသတးန့ၣ်နီၤ. ပကလဲၤကွၢ်ဒၣ်တၢ်ဂီၤဖဲအံၤ တနံၤညါအံၤန့ၣ်နီၤ ဒီပုၢ်ဝဲၢ်အကဲဝဲဒၣ်တၢ်ကစီၣ်န့ၣ် အဝဲ update သး တၢ်ဒုးခါန့ၣ် update သးတစဲးဖိ, အဝဲဒၣ်တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢနီၤ Russia န့ၣ် ခးဃီၤဝဲဒၣ်ကျိဖးဒိၣ် ဃုဖျၢၣ်လၢဟဲဝဲဒၣ်လၢပီၣ်လဲၣ်သူ ဘၣ်န့ၣ် လဲၤဃီၤဝဲဒၣ်ဆူ Kyiv နီၤ လၢအမ့ၢ်ဝဲဒၣ် Ukraine အဝ့ၢ်ခိၣ်နီၤ, ဒ်သိးပသ့ၣ်ညါလီၤ အဝဲဒၣ် အခီၣ်ထံးန့ၣ် တၢ်ဒုးစးထီၣ်သးလၢဝ့ၢ်ခိၣ်, လၢလီၢ်ခံန့ၣ်ဂုာ်ခံ, က့ၤဒုးတၢ်လၢပီၣ်လဲၣ်သူ မုၢ်ထီၣ်တခီပၤ, ဒီးခဲခဲအံၤန့ၣ် ဒ်သိးလၢ Russia တဲပာ်ဝဲအသိးန့ၣ်နီၤ, ဒုးဝဲဒၣ်မုၢ်ထီၣ်ဖဲန့ၣ်ပၤန့ၣ် တၢ်ဘူၣ်ကန့ၢ်ညါလၢထီၣ်ဃၣ်ဃၣ်လံနီၤ, ဒီးခဲခဲန့ၣ် အဝဲက့ၤစးထီၣ်ခးကဒီးတၢ်ဆူ ဝ့ၢ်ခိၣ်နီၤ, ဝ့ၢ်ခိၣ်န့ၣ်ဟီဒ်န့ၣ် တဲဝဲဒၣ် ခးကၠိဝဲဒၣ်လၢပီၣ်လဲၣ်သူတခီပၤလီၤနီၤ, အဃိန့ၣ် ဝ့ၢ်ခိၣ်ဒီးပီၣ်လဲၣ်သူန့ၣ် အဝဲတဘူးလိာ်အသးနီတစဲးဘၣ်နီၤ, လၢကလံၤ ပကတဲလဲၣ် ကလံၤထံးဒီးကလံၤစိးနီၤ, အခးကၠိတၢ်လၢကျိဖးဒိၣ်န့ၣ် မ့ၢ်အကံလိ 300 500 လၢန့ၣ်ယါနီၤ, ခးကၠိတၢ်န့ၣ်ဒီး အဝဲဒၣ်ဟးဂီၤဝဲဒၣ်တၢ်သူၣ်ထီၣ်တဘျုးဖျၢၣ်စ့ၢ်ကီးနီၤ, တၢ်ဘၣ်မနုၤဃိလၢအဝဲဒၣ်ဘၣ်ခးဃီၤဝဲဒၣ် တၢ်လီၢ်လၢဝ့ၢ်ခိၣ်တနံၤညါအံၤလဲၣ်နီၤ, အတၢ်ပညိၣ်န့ၣ်မ့ၢ်ဝဲဒၣ်ဒ်အံၤ, အတၢ်ပညိၣ်န့ၣ်နီၤ လီၢ်ကီခးဝဲဒၣ်ဖဲဖဲန့ၣ် တၢ်လီၢ်အိၣ်တတီၤနီၤ, အဝဲသ့ၣ်သ့ၣ်ညါဝဲဒၣ်လၢဖဲဖဲန့ၣ် သုးပာ်ဖှိၣ်သးလီၢ်အိၣ်တတီၤနီၤ, အခီပညီအဲၣ်ဒိးခးဝဲဒၣ်လီၢ်တတီၤန့ၣ် ဘၣ်ဆၣ်သနာ်က့ဒီးခးဝဲဒၣ်ကျိဖးဒိၣ်ဃုဖျၢၣ်ဒီး အတၢ်ဟီဒုးတလဲၤဘၣ်ဝဲဒၣ်ထဲကျိဖး ထဲသုးအိၣ်တၢ်လီၢ်ဘၣ်, ကဘၣ်စ့ၢ်ကီးဒီးတၢ်သူၣ်ထီၣ်လၢဂၤဂၤဒီးဟးဂီၤဂီၤအိၣ်ဝဲဒၣ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်ဝ့ၢ်ခိၣ်တီတီလီၤနီၤ, နာ်က့ဒီးတမ့ၢ်ကီးလၢဝ့ၢ်ခိၣ်လၢအဆီလီၤသးလၢဝ့ၢ်ခိၣ်လၢၤဘၣ်, နာ်က့ဝ့ၢ်ခိၣ်ဟီၣ်ကဝီၤဝ့ၢ်န့ၣ်မ့ၢ်နီၤ, လၢ Kyiv န့ၣ်လီၤ, အဝဲန့ၣ်ခးဝဲဒၣ်ကျိဖးဒိၣ် ဃုဖျၢၣ်နီၤ, အဝဲဒၣ်နီၢ်ကီၢ်ဒ်န့ၣ် တခးဘၣ်ဖးယံာ်လံဒ်သိးပတဲန့ၣ်နီၤ, အဝဲက့ၤခးဒၣ်က့ၤဝဲဒၣ်, ဒီးတကးဒံးဘၣ်န့ၣ်နီၤ, အိၣ်ဒံးတခါဒံး ခးဃီၤကဒီးဝဲဒၣ်ကျိဖးဒိၣ်လၢ Belarus နီၤ, ကျိဖးဒိၣ်န့ၣ် ဟဲလၢ Belarus တခီပၤနီၤ, တမ့ၢ်လၢကစၢ်ကီၢ်ဘၣ်, ဘၣ်မနုၤဃိလဲၣ် ပသ့ၣ်ညါဝဲဒၣ် Belarus န့ၣ် အိၣ်ဘူးဝဲဒၣ်လၢ ဝ့ၢ်ခိၣ် Kyiv Kharkiv လၢန့ၣ်တခီပၤနီၤ, ခးဃီၤစ့ၢ်ကီးဝဲဒၣ် အဝဲဒၣ်ကျိဖးဒိၣ်န့ၣ် တဘျုးဖျၢၣ်ညါန့ၣ်လီၤနီၤ, ဟဲဃီၤဝဲဒၣ်လၢ Belarus တခီပၤန့ၣ်နီၤ, လဲၤလီၤတဲာ်ဝဲဒၣ်လၢ ဝ့ၢ် ဖဲန့ၣ်န့ၣ် ကိးဝဲဒၣ်လၢ Chernihiv နီၤ, တမ့ၢ်ဘၣ် ဝ့ၢ်အကိးဝဲဒၣ်လၢဝ့ၢ် Nikolaev တဖျၢၣ်န့ၣ်နီၤ, အဝဲဒၣ်လီၤတဲာ် Chernihiv လဲၤလီၤတဲာ်ဘၣ်ဝဲဒၣ် ပှၤဒူဖိသဝီဖိဟံၣ် ဒီးအဝဲဒၣ် တၢ်ဟးဂူာ်ဟးဂီၤအိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. အဝဲန့ၣ်ကျိဖးဒိၣ်တခါဒီးန့ၣ် တဘျုးဖျၢၣ်ညါနီၤ, ပှဲၤဖျၢၣ်ဖျၢၣ်အီၤဒီးတတဲဝဲလၢ detail ဘၣ် နာ်က့တဲဝဲဒၣ် တဘျုးဖျၢၣ်ညါန့ၣ်လီၤ. ဒီးအဝဲဒၣ် Chernihiv အဝ့ၢ်န့ၣ် တမ့ၢ်ဝ့ၢ်လၢအအိၣ်ယံၤဒီး ဝ့ၢ်ခိၣ်အါအါစ့ၢ်ကီးဘၣ်, အကံကယံၤဒီး အကၠီၤကယံၤဒီး အဝဲဒၣ် Kyiv လၢအမ့ၢ်ဝဲဒၣ် Ukraine ဝ့ၢ်ခိၣ်န့ၣ် ထဲအကံလိ 250 န့ၣ်လီၤ. 250 န့ၣ် မ့ၢ်တဲလၢဟးလၢခီၣ်ဒီးဖးယံၤ, မ့ၢ်တဲလၢဒိးလၢကါဒီးဖးယံၤ, မ့ၢ်တဲလၢကျိဖးဒိၣ်ယံၤဒီး 250 ဒီးအကံလိတယံၤပသံးဘၣ်နီၤ. အဃိသတးဒီးတၢ်ကဲထီၣ်သးလၢတနံၤညါတၢ်ကစီၣ် update သးန့ၣ်လီၤ. အဝဲဒၣ်ဖဲဖဲန့ၣ်နီၤ ဘၣ်ဝဲဒၣ်ဖဲလၢ ပနၢ်ဟူဘၣ်ဝဲဒၣ်လၢတၢ်အိးထီၣ်ဝဲဒၣ်ပီၣ်လဲၣ်ကၢၢ်ခိၣ်လၢအဝဲဒၣ် Odesa လၢနခီပၤလၢတၢ်ကဆှၢဝဲဒၣ်တၢ်ချံတၢ်သၣ်လၢ Ukraine သ့ၣ်တဖၣ်န့ၣ်နီၤ ကတီၤထီၣ်ဃာ်ဝဲဒၣ်မ့ၢ်အဘုချံအတၢ်ချံအပဲချံသ့ၣ်တဖၣ်န့ၣ် လၢချံပူၤဝံၤလၢကၠီလံနီၤ. ဖဲန့ၣ်ဆၢကတီၢ်န့ၣ် G7 နီၤ ကီၢ် G7 အခိၣ်အနၢ်တနီၤလဲၤလီၤဟးအိၣ်သကိးဝဲဒၣ် Zelensky ဒီးလဲၤထံၣ်လိာ်အသးဝဲဒၣ်ဖဲဖဲန့ၣ် လၢတၢ်သူၣ်ခုသးခုမ့ၢ်နီၤ အဝဲဒၣ် congratulation အသူၣ်ခုသးခုဝဲ စၢၤဝဲဒၣ် Ukraine လၢကစးထီၣ်ဆှၢဘၣ်တၢ်အီၣ်တၢ်အီတၢ်ချံတၢ်သၣ်လၢအဒိၣ်အထီလၢအတၤလၢအကထိတဖၣ်ကထိလၢအကလးဖၣ်ကလးန့ၣ်နီၤ အဝဲဒၣ် G7 သူၣ်ခုသးခုစၢၤစ့ၢ်ကီးအီၤဒီးလဲၤအိၣ်သကိးဝဲဒၣ် Zelensky နီၤ ဒီးကဘၣ်အိၣ်ခိးဝဲဒၣ်လၢလံာ်ခဲခဲလၢ Turkey ဒီး UN မ့ၢ်ဟ့ၣ်ဝဲဒၣ် safely လၢ ready to go န့ၣ်နီၤ အဝဲသ့ၣ်ကစးထီၣ်ဆှၢဝဲဒၣ်န့ၣ်လီၤ. တၢ်ဆူးပ့ၤပိာ်ရၣ်ဖဲဖဲန့ၣ်နီၤ အဝဲသ့ၣ်ပာ်ဃာ်ဝဲဒၣ်တၢ်ချံတၢ်သၣ်ဖဲန့ၣ် အိၣ်ကသးထီၣ်န့ၣ် အဝဲအလါယံာ်စးထီၣ်လၢတၢ်ဒုးကဲထီၣ်သးအဃိန့ၣ်နီၤ အဝဲ Ukraine န့ၣ် တဲဝဲဒၣ်လၢတၢ်ချံတၢ်သၣ်နီၤ သ့ၣ်တဖၣ်န့ၣ် အိၣ်ဝဲဒၣ်ဖဲလၢကၢၢ်ခိၣ်ဖဲန့ၣ်န့ၣ် ကလီၤမၢ်ဒီဒူၣ်ဒီထၢမ့ၢ်မတၤအီၣ်ဟုၣ်မတၤအီၣ်ဟုၣ်နီၤ အတၢ်ဆူးရၣ်နီၤ အဝဲသ့ၣ် ပြဿနာ အိၣ်အမျိုးမျိုးနီၤ အီၣ်ဟုၣ်လီၤလၢယါန့ၣ် အီၣ်ဟုၣ်လီၤသးတၢ်အိၣ်ဒီးတဒူၣ်ဒီးနီၤ အဝဲဒၣ်န့ၣ်မ့ၢ်ဝဲဒၣ်တနံၤညါအံၤလၢတၢ်ဒုးမၤသးလၢတၢ်လီၢ်ခံတီၤနီၤ ကျိဖးဒိၣ်က့ၤယူၤဃီၤလၢဝ့ၢ်ခိၣ်ဒီးကျိဖးဒိၣ်န့ၣ် က့ၤဃီၤကဒီးဝဲဒၣ်ဆူအဝဲဒၣ် Chernihiv နီၤ လၢအဘူးဝဲဒၣ်လၢဝ ဝ့ၢ်ခိၣ်န့ၣ်လီၤနီၤ. တၢ်မၤအသးဒ်အံၤနီၤ ကျိဖးဒိၣ်န့ၣ် ဘၣ်မနုၤအဃိလၢဘၣ်က့ၤခးအီၤဝဲဒၣ်ဆူန့ၣ်တခီပၤလဲၣ်နီၤ. အဝဲဒၣ် ပှၤလၢ ပကတဲလဲၣ်ကီၢ်ရ့ၣ်ခိၣ်မ့ၢ်နီၤ လၢ Russia အထီၣ်န့ၢ်ဝဲဒၣ်တၢ်လီၢ်မုၢ်ထီၣ်က့ၤလၢလူၢ်လိာ်ဝးလိာ်သး မုၢ်ထီၣ်တကပၤန့ၣ်မ့ၢ်နီၤ ဟီၣ်ခိၣ်တရၢန့ၣ် အခိၣ်ဖဲန့ၣ်တဂၤန့ၣ်နီၤ အမ့ၢ်ဝဲဒၣ်လၢ Pushilin နီၤ ဝဲဒၣ်န့ၣ် မ့ၢ်ဝဲဒၣ်ပှၤကွၢ်ထွဲတၢ်လီၢ်ဖဲလၢ Russia ထီၣ်လူၢ်န့ၢ်တၢ်လီၢ်လၢမုၢ်ထီၣ်သ့ၣ်တဖၣ်န့ၣ် ဒီးအဝဲဒၣ် မၤဝဲဒၣ် ခီပညီ in charge ဝဲဒၣ်ဖဲန့ၣ်မ့ၢ်နီၤ. ဒီးတဲဝဲဒၣ်ဒ်အံၤနီၤ တၢ်လီၢ်အိၣ်ဝဲဒၣ်ဝ့ၢ်ဃိးဖျၢၣ်နီၤ ဝ့ၢ်ဃိးဖျၢၣ် တၢ်လီၢ်ဃိးတီၤလၢဝ့ၢ်ဃိးဖျၢၣ်လၢ အဝဲသ့ၣ်တဲဝဲဒၣ်လၢလီၢ်ကီဝဲဒၣ်နီၢ်ကစၢ်တၢ်ပၢလီၤသး နီၢ်ကစၢ်တၢ်သဘျ့နီၤ ဃ့ဝဲဒၣ် Putin ဃ့ဝဲဒၣ် Russia န့ၣ်လၢကမၤချ့ချ့နီၤ ကဂုာ်ကျဲးစၢးဃုအိးထီၣ်န့ၢ်ဝဲဒၣ်အဝဲသ့ၣ်ကျဲလၢကပၢလီၤဘၣ် အကစၢ်သးလၢမ့ၢ်ဝဲဒၣ် Russia တၢ်လၢဝ့ၢ်ဃိးဖျၢၣ်လၢအမ့ၢ်ဝဲဒၣ် ကိးဝဲဒၣ် Kyiv နီၤ Kyiv န့ၣ် Ukraine အဝ့ၢ်ခိၣ်အီၤနီၤ အဝဲပာ်သူၣ်ပာ်သးတက့ၢ် Kyiv န့ၣ် Ukraine အဝ့ၢ်ခိၣ်ဘၣ်ဆၣ်သနာ်က့န့ၣ်နီၤ ဖဲဖဲန့ၣ် အဝဲဒၣ် Russia တဲဝဲဒၣ်လၢတဘျီအခါန့ၣ် အဝဲသ့ၣ်ကစၢ်တ့ထီၣ်ဝဲ ကစၢ်ဒုးအိၣ်ထီၣ်ဝဲ အကစၢ်ရဲၣ်ကျဲၤထီၣ်ဝဲဝဲဒၣ်မ့ၢ်နီၤ ဝ့ၢ် Kyiv, Chernihiv, အဝဲဒၣ် Moldova, Odessa, Dnipropetrovsk နီၤ ဘၣ်ဒ်န့ၣ် Lviv, Kharkiv, ဘၣ်ဒ်န့ၣ် Zaporizhzhia နီၤ ကွၢ်မၤတၢ်ကျိၤအါဖးတလီၤအါအါဘၣ်နီၤ ဝံသးစူၤလီၤ. အဝဲ ဝ့ၢ်ဃိးဖျၢၣ်န့ၣ်နီၤ တဲဝဲဒၣ်လၢတဘျီအခါန့ၣ် မ့ၢ်ဝဲဒၣ် ပကတဲလဲၣ် Russia အဝဲသ့ၣ်တ့ထီၣ်ဝဲဒုးအိၣ်ထီၣ်ဝဲထံၣ်န့ၢ်ဝဲလီၤမ့ၢ်နီၤ. အဃိန့ၣ် လိၣ်ဘၣ်က့ၤဝဲဝ့ၢ်ဃိးဖျၢၣ်န့ၣ်ဒၣ် နဝ့ၢ်ဃိးဖျၢၣ်န့ၣ်ဒၣ် တၢ်ကၠီလိာ်ဒီးလၢလိာ်ဒီး Ukraine ဒီဘ့ၣ်နီၤ အအိၣ်တီၢ်လီၤနီၢ်က့ဒီး ဒီးဝ့ၢ်သ့ၣ်တဖၣ်န့ၣ်ဒီး မ့ၢ်တဲဒီး မၤန့ၢ်ဝဲဒၣ်န့ၣ် အဝဲဒၣ် မၤန့ၢ်ဝဲဒၣ်ဒီး မၤဝဲဒၣ် ဝဲဒၣ်တနီၤလၢ ဘၣ်ဆၣ်တမ့ၢ်ခဲလၢာ်ဒံးဘၣ် ဒ်သိး Odessa အီၤဒီး လၢမုၢ်ထီၣ်တကပၤန့ၣ် န့ၢ်ဘၣ်ဝဲလံနီၤ. နာ်က့န့ၣ် လီၢ်ကီဝဲဒၣ်ဝ့ၢ်ဃိးဖျၢၣ်န့ၣ် ဝ့ၢ်ဃိးဖျၢၣ်န့ၣ် မ့ၢ်န့ၢ်ဘၣ်လီၤဒီး န့ၢ်ဝဲ Ukraine အကီၢ်ဒီဘ့ၣ်လီၤနီၤ. ကၠီလီၤတအိၣ်တီၢ်လၢၤဘၣ်ဒီး Kyiv ဒီးဝ့ၢ်ခိၣ် ဘၣ်ပာ်သူၣ်ပာ်သးနီၤ. အဃိန့ၣ်ခဲန့ၣ် တၢ်ဒုးန့ၣ်နီၤ ဒ်သိးပတဲနီၤ Russia န့ၣ် ကက့ၤမၤအလဲၢ်ထီၣ်က့ၤဝဲဒၣ်တၢ်ဒုးဒ်န့ၣ်အသိးဒီး အမဲရကၤန့ၣ် မဟါကအု ဒုးပလီၢ်စ့ၢ်ကီးဝဲဒၣ် Russia န့ၣ်လၢခီပညီ နတၢ်လီၢ်လၢနထီၣ်န့ၢ်န့ၣ် နမ့ၢ်မၤထီၣ်ထီၣ်ဒံးဒ်နကထံၣ်ဘၣ်နီၤ နမ့ၢ်မၤလဲၢ်ထီၣ်ဒံးမ့ၢ်နီၤ မ့ၢ်အကထံၣ်ဘၣ်ဝဲကဲလဲၣ်ဟီဒီး ပတသ့ၣ်ညါက့ဘၣ်နီၤ တဲဝဲဒ်န့ၣ် နာ်က့န့ၣ် ပှၤကခဲဧါ ပှၤတခဲဘၣ်နီၤ ပှၤခးဒီးပှၤခးလီၤ ပှၤဒုးဒီးပှၤဒုးလီၤနီၤ တၢ်ကစီၣ်န့ၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးနီၤ Ukraine နာ်က့န့ၣ် အဝဲဒၣ်က့ၤ Ukraine နာ်က့န့ၣ် အဝဲဒၣ်ကက့ၤထီၣ်ကဒါက့ၤဝဲဒၣ်အတၢ်လီၢ်တတီၤလၢအကိးဝဲဒၣ်အမံၤလၢ Chernihiv နီၤ Chernihiv လၢမုၢ်ထီၣ်တခီပၤန့ၣ် အဝဲဒၣ် တၢ်လၢ Chernihiv န့ၣ် လၢတၢ်ဒုးစးထီၣ်သးတဆီတဆီတုၤလၢခဲကနံၣ်န့ၣ် မ့ၢ်ဝဲဒၣ်တၢ်လီၢ်တတီၤလၢအဆိကတၢၢ်လၢ Russia မၤန့ၢ်ဝဲဒၣ် သ့န့ၢ်ဝဲဒၣ်ဒီးထီဘိန့ၣ် အဝဲဒၣ် Ukraine န့ၣ် အဲၣ်ဒိးက့ၤထီၣ်က့ၤဝဲဒၣ် အဝ့ၢ်တဖျၢၣ်န့ၣ်ဒီး အဝဲသ့ၣ်ဆၢတဲာ်လီၤသးဒီးဘိးဘၣ်ရၤလီၤဝဲဒၣ်ထံထံဆးဆးလီၤနီၤ ကက့ၤထီၣ်က့ၤဝဲဒၣ် Chernihiv တဖျၢၣ်န့ၣ်လီၤနီၤ ဒီးအါန့ၢ်န့ၣ်ဒီးတနံၤညါအံၤန့ၣ်နီၤ အဝဲဒၣ် Russia တၢ်ကစီၣ်ပာ်ဖျါဝဲဒၣ် Konashenkov နီၤ အဝဲဒၣ်သုးခိၣ်လၢ Russia တပၤန့ၣ် တဲဝဲဒၣ်လၢ တနံၤညါအံၤစ့ၢ်ကီးန့ၣ်နီၤ Ukraine ခးဃီၤဝဲဒၣ် ကျိ HIMARS နီၤ ကျိ HIMARS လၢပှၤဆှၢန့ၢ်အ rocket အပူၤ ဆံခံဆူဃုဆူတရၢန့ၣ် ခးဃီၤဒၣ်လၢဝ့ၢ် Kherson နီၤ ဝ့ၢ် Kherson လၢမ့ၢ်ဝဲဒၣ် town တဖျၢၣ် ဒ်သိးလၢ မၤမနုၤလဲၣ်သ့ၣ်ညါဘၣ် ကက့ၤထီၣ်က့ၤဝဲဒီး ကဘၣ်ခးဃီၤဒၣ်န့ၣ်မ့ၢ်ဧါ ခးဃီၤဝဲဒၣ်ဖဲန့ၣ်နီၤ တဲဝဲဒၣ်ပှၤ Ukraine သုးန့ၣ် တဲဝဲဒၣ်အတၢ်သံဝဲဒၣ်အဂၤ 40 ဒီးဘၣ်ဒိဝဲဒၣ်န့ၣ် 75 ဂၤလၢအဝဲသ့ၣ်ခးဃီၤဝဲဒၣ် town လၢဝ့ၢ် Kherson တတီၤအံၤ မ့ၢ်ဘၣ်ဝ့ၢ် Kholiniv တတီၤအံၤန့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ် update အသီတခါ လၢတနံၤညါအံၤ ပနၢ်ဟူဘၣ်လၢတၢ်ဒုးတကပၤန့ၣ်လီၤ. ဒီးဒ်န့ၣ်အသိးလီၤနီၤ ပတဲလီၤတၢ်ဒုးန့ၣ်မၤသးကိးမုၢ်နံၤလီၤနီၤ တတီၤတတီၤဒုးလိာ်သးလဲၤလိဒီး Ukraine Russia န့ၣ်နီၤ ခီဖျိသးလၢ Ukraine ဒီးတၢ်စုတၢ်ကဝဲၤဟဲလၢအလီၢ်ခံအါထီၣ်အါထီၣ်ဂ့ၤဒီး အဝဲသ့ၣ်နာ်က့န့ၣ် ဒုးတၢ်ဒီးဆူၣ်ထီၣ်ဆူၣ်ထီၣ်န့ၣ်လီၤ. ဘျီဒ်န့ၣ် ပကလဲၤကဒီးလၢ EU အတၢ်ကီတၢ်ခဲတစဲးဖိနီၤ ဒီပုၢ်ဝဲၢ်နီၤ EU member အကီၢ်န့ၣ် အိၣ်ဝဲဒၣ် 27 ဘ့ၣ်နီၤ ပဒုးသ့ၣ်နီၣ်ထီၣ်လီၤက့ၤဒီးပသး ဒီးခဲခဲန့ၣ် လၢပဒီပုၢ်ဝဲၢ်လၢ EU ကီၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဒိၣ်ကတၢၢ်န့ၣ် ပသ့ၣ်ညါလီၤနီၤ gas, natural gas, energy လၢကဘၣ်သူဝဲဒၣ် သ့ၣ်တဖၣ်န့ၣ်ဒီး အဝဲမ့ၢ်တၢ်ကီတၢ်ခဲဖးဒိၣ် အဝဲဒၣ် Russia ဒီး ဆှၢပံးဆှၢပံးဒီးအတၢ်ကျိၤတရၢန့ၣ် အဃိသတးန့ၣ်ဒီး ခဲခဲအံၤ တနွံညါအံၤနီၤ အဝဲသ့ၣ်တဲဝဲဒၣ်လၢကစးထီၣ်ဖီၣ်လီၤအစုကမၤသကိးတၢ်လၢ ပကတဲတၢ်ကတိၤလၢ ယိယိဖိလၢပနၢ်ပၢၢ်အီၤညီမ့ၢ်နီၤ ကရှဲန့ၢ်လီၤဝဲသး gas သ့ၣ် energy သ့ၣ်တဖၣ် နတၢ်မ့ၢ်အိၣ်အါဒီး ခီပညီ နကီၢ်မ့ၢ်အိၣ်အါဒီး နရှဲန့ၢ်ကီၢ်ယကီၢ်က့ၢ် မ့ၢ်ယကီၢ်မ့ၢ်အိၣ်အါဒီး နကရှဲန့ၢ်ယကီၢ်က့ၢ် ဘၣ်မနုၤဃိလဲၣ် EU န့ၣ် အဝဲဒၣ်အိၣ်ဒီးအတၢ်သိၣ်တၢ်သီလၢ ကီၢ်တဘ့ၣ်ဒီးတဘ့ၣ်လၢအမ့ၢ်ဝဲဒၣ် EU member န့ၣ် တဂၤဂၤလၢမ့ၢ်ဘၣ်ကီဘၣ်ခဲန့ၣ် ကဘၣ်မၤစၢၤလိာ်သးနီၤ တမ့ၢ်ထဲ gas ဘၣ် ဒ်သိးလၢတၢ်မ့ၢ်အိၣ်ထီၣ်တပှၢ်တၢ်လၢ emergency လၢတၢ်လိၣ်တၢ်လဲၤလၢမ့ၢ်အိၣ်န့ၣ် နတၢ်မ့ၢ်ပိၢ်န့ၣ် နမၤစၢၤယၤ ယတၢ်မ့ၢ်ပိၢ်ယမၤစၢၤနၤ အဝဲန့ၣ်တၢ်သိၣ်တၢ်သီအိၣ်ဝဲဒၣ်ဒ်န့ၣ်လီၤ. ဒီးလိၣ်ဘၣ်ဝဲဒၣ်လၢအလီၤဆီတဆီဒၣ်တၢ်တၢ်ဆါဟံၣ်နီၤ ဒီးအမ့ၢ်ဒၣ်ဟီ တၢ်ဆါဟံၣ်ဒုး နမၤကွၢ်ယဲနီၤ နမ့ၣ်အူတအိၣ်ဖးဆါအိၣ် ဘၣ်ကွဲးဝဲဆါနထံၣ်တၢ်နီတမံၤဘၣ်နီၤ အဝဲဒၣ် ပှၤကသါကသါ oxygen, oxygen ကတၢၢ်မ့ၢ်တၢ်ဂ့ၤဝဲလဲၣ်နီၤ တၢ်ဆါဟံၣ်န့ၣ် အရ့ဒိၣ်ကတၢၢ်လီၤ. ဒီးဖဲန့ၣ်ဒီး ထံကီၢ်ဝဲဒၣ် 27 ဘ့ၣ်န့ၣ် လၢအသးလီၤပလိာ်န့ၣ် အိၣ်ဝဲဒၣ်ထဲဃိးဘ့ၣ်လီၤ. ဃိးဘ့ၣ်လီၤလၢအဝဲကရှဲန့ၢ်လီၤသး နီၤ ကမၤစၢၤလီၤသးလၢတၢ်လိၣ်ဝဲဒၣ်လၢ gas တခါအံၤအဖီခိၣ် ဒီးတၢ်ရ့ဒိၣ်ကတၢၢ်န့ၣ် တၢ်ဆါဟံၣ်ဒ်သိးပတဲန့ၣ်နီၤ မ့မ့ၢ်လီၤဆီဒၣ်တၢ် Hungary နီၤ ဒီပုၢ်ဝဲၢ်မ့ၢ် Hungary ကီၢ်ဘ့ၣ်န့ၣ် အဝဲအၢကတၢၢ်လီၤနီၤ မ့ၢ်လၢပတဲအၢက့ဘၣ်မးနီၤ အဝဲနးကတၢၢ်တစဲးဖိ အဝဲဒုးလၢအခီၣ်ထံးလံၤလံၤနီၤ အဝဲ တပိာ်ပၣ်ဃုာ်ဒီးပှၤကျါအါဘၣ် တဲဝဲဒၣ်သးဝဲဒုးလ့ၤတက့ၤလီၤနီၤ သးတရှဲဘၣ် သးတဟ့ၣ်ဘၣ် သးတနီၤဘၣ်နီၤ ဒီးသးနီၤတသ့ဘၣ် ဒ်န့ၣ်လီၤနီၤ တၢ်ကစီၣ်ပာ်ဖျါဝဲဒၣ် ဒီးကီၢ်လၢအသးလီၤပလိာ်န့ၣ် အိၣ်ဝဲဒၣ်နီၤ Germany, Australia, Estonia, Latvia, Italy ဘၣ်ဒ်န့ၣ် Slovakia တၢ်တရၢန့ၣ်လီၤနီၤ အဝဲသ့ၣ်သးပလီၢ်လၢကမၤစၢၤလိာ်သး လၢတၢ်ကီတၢ်ခဲမ့ၢ်အိၣ်တၢ်ဟဲကလၢ ကီၢ်တဘ့ၣ်ဘ့ၣ်ဘၣ်ရှဲလီၤသးန့ၣ်လီၤ. အဃိန့ၣ် ဒီပုၢ်ဝဲၢ်ဒ်သိးပတဲန့ၣ်လီၤနီၤ ပဒီပုၢ်ဝဲၢ်လၢ EU န့ၣ် အဘၣ်ကွၢ်ဆၢၣ်မဲာ်တၢ်ဟးယၤတၢ်ဖးနးယဲနီၤ တၢ်ဒုးတၢ်ယၤမ့ၢ်တအိၣ်ဝဲဒၣ်လီၤဂာ်ဒ်သိးတၢ်ဒုးတခါအံၤလီၤ တၢ်တခါအံၤနီၤ လၢနကလံၤကျိၤတဲာ်တၢ်တဲာ်နတၢ်အိၣ်ကျိၤ အဝဲဒၣ် natural gas တရံးမ့ၢ်တအိၣ်ဘၣ်နၤ နမၤတၢ်သ့နီတမံၤက့ဘၣ်နီၤ အဝဲဒၣ်န့ၣ်မ့ၢ်ဒၣ်တၢ်ကစီၣ်တခါလၢအပိာ်ထွဲထီၣ်သးတနံၤညါအံၤလၢ EU အတၢ်ဘၣ်ကွၢ်ဆၢၣ်မဲာ်န့ၣ်လီၤ. ဒီးမ့ၢ်ဝံၤန့ၣ် ပကလဲၤဝဲဒၣ်လၢတရူးတစဲးဖိနီၤ မဟါကအုတၢ်ကစီၣ်ပိာ်ထွဲဝဲဒၣ်လၢ Joe Biden ဒီး Xi Jinping န့ၣ် အဝဲသ့ၣ်တဲသကိးတၢ်န့ၣ်နီၤ ဒ်သိးယတဲန့ၣ်လီၤ အတၢ်တပီနၢ်ထူၣ်တပီလိၤလိာ်သးအါအါဘၣ်ဒီး အကလိၤလိာ်သးဝဲလဲၣ် တၢ်တမ့ၢ်ပှၤဘၣ်လိာ်ပှၤသးမ့ၢ်ဧါ ဘၣ်ဆၣ်သနာ်က့ဒီး အဝဲဒၣ် တဲဝဲဒၣ်ဒ်အံၤမ့ၢ်နီၤ အမဲရကၤတဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ ခီဖျိသးလၢပမၤသကိးတၢ်လၢစံးဘှါယဲမ့ၢ်ဂ့ၤ မတၤမ့ၢ်ဂ့ၤဒီး အလီၢ်အိၣ်လၢပဘၣ်ကိးထံၣ်လိာ်သးတဘျီတဘျီ ပဘၣ်တဲသကိးတၢ်တဘျီဘျီလၢပကဘၣ်ဒုးနဲၣ်စ့ၢ်ကီးဟီၣ်ခိၣ်မ့ၢ်နီၤ မ့တမ့ၢ်ဒီးနမၤသကိးတၢ်န့ၣ် နတတိၢ်ကီၢ်လိာ်နသးနီတဘျီ နတတိၢ်ဘီၣ်တၢ်နီတဘျီဘၣ်ဒီး ဟီၣ်ခိၣ်နာ်က့ကကွၢ်နၤတမျိုးမ့ၢ်နီၤ အဃိသတးန့ၣ်ဒီး အဝဲဘၣ်တဲလီၤနီၤ တဲဝဲဒၣ်ဒီးအမဲရကၤန့ၣ် မၤဝဲဒၣ်အ Taiwan တဘ့ၣ်န့ၣ် ဃ့ ခီပညီဃ့န့ၢ်တၢ်လၢ Taiwan အဂီၢ်မ့ၢ်နီၤ တမ့ၢ်အလီၢ်ကီဘၣ် နီၢ်ကီၢ်ဒၣ်တအဲၣ်ဒိးပၢဝဲဘၣ် အမၤစၢၤဝဲဒၣ် Taiwan န့ၣ် ဒ်သိးလၢအနီၢ်ကစၢ်ကပၢလီၤအသးဒီး ကအိၣ်ဘၣ်ဝဲသဘျ့လၢ democracy မ်သုတအိၣ်ဝဲဒၣ်လၢတရူးအဖီလာ်ဒ်သိး communist တဂ့ၤ တဲတဲတၢ်သ့ၣ်နီၣ်ထီၣ်က့ၤလၢ Hong Kong နီၤ ဒီး Hong Kong န့ၣ် အဝဲဒၣ်အမ့ၢ်ဒၣ်ဟီၣ်တရူးတၢ်ဘၣ်ဆၣ်သနာ်က့ဒီး လၢညါအဲကလံးလဲၤဒုးတၢ်ဝံၤနၢၤဒၣ် ဘျီဒုးမၤမၤဝဲတကဲတကီလၢၤဘၣ်ဒီး တရူးလီၤတဟ့ၣ်လီၤက့ၤတရူး ဘၣ်ဆၣ်သနာ်က့ဖဲန့ၣ် ပျဲဝဲဒၣ် Hong Kong န့ၣ် ကဒိးပၢလီၤနီၢ်ကစၢ်သးဒ်သိးလၢ democracy န့ၣ် အနံၣ် 50 နီၤ အနံၣ် 50 ဒီးဖဲလၢအဝဲအဲကလံးဟ့ၣ်လီၤက့ၤတရူးလၢ Hong Kong ဝံၤအလီၢ်ခံန့ၣ် တနံၣ်ညါအံၤပှဲၤထီၣ်ဝဲဒၣ်25 နံၣ်လံနီၤ အဝဲဒၣ်လၢ Hong Kong န့ၣ် က့ၤဘၣ်ထွဲကဒါက့ၤဒီးတရူးနီၤ ဘၣ်ဆၣ်သနာ်က့န့ၣ် အဝဲလီၤဆီတစဲးဖိ ဒီးကအိၣ်ဒီးဆူမဲာ်ညါ ကအိၣ်ဒီး က့ၤကဲဘၣ်ဝဲဒၣ်တရူးအတၢ်ပၢဖီလာ်ဒီး25 နံၣ်လံနီၤ ဒ်န့ၣ်အသိးလီၤနီၤ Taiwan တဘ့ၣ်နာ်က့ ကဲန့ၣ်လီၤနီၤ အဝဲဒၣ်အမဲရကၤဒီး တဲဝဲဒၣ်တဲ Xi Jinping န့ၣ်မ့ၢ်နီၤ တၢ်အဲၣ်ဒိးကဝဲဒၣ်လၢ Taiwan န့ၣ်မ့ၢ်နီၤ ကနီၢ်ကစၢ်ပၢလီၤသး ကအိၣ်ဘၣ်ဝဲဒၣ်ဒ်အကျိၤအကျဲဒ်သိး democracy မ့ၢ်နီၤ ကဲန့ၣ်လီၤ တမ့ၢ်ဒ်အဂုၤအဂၤဘၣ် နာ်က့န့ၣ်နီၤ တရူးထံၣ်ဝဲဒၣ်လၢတၢ်ခါအံၤန့ၣ် တၢ်မၤတခါအံၤတကြၢးတဘၣ်ဘၣ်နီၤ အဝဲဒၣ် Taiwan န့ၣ် ယတၢ်လီၤနီၤ အဝဲဒၣ်မတဂၤမးဟဲမၤဘူးဟဲထီၣ်ဘူးတသ့ဘၣ်နီၤ အဃိန့ၣ် တၢ်တဂ့ၢ်တခါအံၤ ဆိကမိၣ်အတဲဝဲဖဲလဲၣ်တကဲနာ်က့ အတၢ်ထံၣ်ဒုးတလီၤပလိာ်နီတဘျီဘၣ် အကလဲၤသးက့မးမးလီၤနီၤ အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢအဝဲသ့ၣ်တဲအဃိန့ၣ် နၢ်ထူၣ်တလိၤလိာ်သးဘၣ်နီၤ ဒီးဒ်န့ၣ်အသိးနီၤ အဂုၤအဂၤစ့ၢ်ကီးနီၤ တကြၢးတဘၣ်ဘၣ် တၢ်အိၣ်ဝဲဒၣ် ဒီးဖဲဖဲန့ၣ်ဒီး တရူးတဲဝဲဒၣ်လၢအမဲရကၤတၢ်မၤတခါအံၤန့ၣ် ခဲခဲန့ၣ် ဟီၣ်ခိၣ်ဒီဖျၢၣ်န့ၣ် ပှၤထံၣ်သးလၢ သးအၢသးသီမ့ၢ်နီၤ သးအၢသးသီလီၤနီၤ သးဂုာ်န့ၢ်ဝၤန့ၢ်ဆူၣ်ဝဲဒၣ် သးလီၢ်ကီဝဲဒၣ် Taiwan ဒီးအမ့ၢ်ဒီးအလီၢ်ကီမ့ၢ်နီၤ ခီပညီလီၤဂာ်ဒ်သိးလၢပှၤထံၣ်အၢသးမ့ၢ် အနီၢ်ကီၢ်တမ့ၢ်ဘၣ်နီၤ Taiwan န့ၣ် သးတၢ်လီၤ ဒီးအဝဲဒၣ် နမ့ၢ်လဲၤမၤစၢ်ကွၢ်ဒီး ဒ်သိးဝဲဒၣ်နလဲၤလူလီၤဝဲဒၣ်သိလၢမ့ၣ်အူပူၤလီၤမ့ၢ်နီၤ အဝဲတဲဝဲဒၣ်အမဲရကၤကဲကဲန့ၣ် ဒီးပှၤခိၣ်ဝၤနၢ်မညီအတဲသကိးတၢ်ရၤလံနီၤ တဲတထံၣ်ဒီးပာ်မ့ၢ်မွဲကတီၢ်ဒီးကွၢ်လီၤမဲာ်မုာ်ဒံးနီၤ ဝဲပမ့ၢ်တဲပကွၢ်လီၤပမဲာ်မုာ်လၢၤဘၣ်နီၤ အဝဲဒၣ်တဲတၢ်အိၣ်ဖှိၣ်အဂ့ၢ်တခါနီၤ တကဲထီၣ်လိၣ်ထီၣ်တပီၢ်အိၣ်ဘၣ်နီၤ ပကလဲၤဒီးတၢ်ကစီၣ်ကတၢၢ်တခါန့ၣ်ဒီး ဒီပုၢ်ဝဲၢ်ပကတဲသကိးဘၣ်ဃးဒီး nuclear တၢ်ဂ့ၢ်တစဲးဖိနီၤ ဘၣ်မနုၤအဃိလဲၣ်န့ၣ်နီၤ ဒီပုၢ်ဝဲၢ် ဖဲမဟါကတနံၤလီၤနီၤ အကဲဝဲဒၣ်လၢယတဲတ့ၢ်ဝဲဒၣ် ဖဲဖဲန့ၣ် သုကွၢ်ဝဲဒၣ် ယတဲတ့ၢ်ဝဲဒၣ် Kim Jong Un, Kim Jong Un သးပှံၢ်ထီၣ်ဝဲဒၣ်အမဲရကၤဒီး ဒုးပလီၢ်ဝဲဒၣ်အမဲရကၤဒီး South Korea နီၤ Korea လၢအဝဲတကပၤန့ၣ် I'm ready for nuclear လီၤမ့ၢ်နီၤ ယကတီၤထီၣ်ယသးလၢ nuclear လၢယကခးသုလၢ nuclear လီၤမ့ၢ်နီၤ သုမၤယကလီၤလၢ အဝဲတဲလီၤတၢ်အသးပှံၢ်တၢ်ဒိၣ်မး အနီၣ်ဖးဒိၣ်ဖးဒိၣ်နီၤ ဘၣ်တဲလီၤတၢ်န့ၣ် သီၣ်ညါမူဒိမူဒိမူဒိလၢကစၢ်ကျိာ်နီၤ အသးပှံၢ်တၢ်ဖးဒိၣ်ညါ ဒီးတဲဝဲဒၣ်ဒ်န့ၣ်နီၤ အဝဲဒုးပလီၢ်ဝဲဒၣ်ဒီး ဖဲဖဲန့ၣ်ဒီး ပှၤဟီၣ်ခိၣ်ဒီတဖျၢၣ်နီၤ ဘၣ်ကိၢ်ဘၣ်ဂီၤတၢ်စ့ၢ်ကီး ဒီးပှၤတဲသကိးတၢ်လၢ nuclear တၢ်ဂ့ၢ်ဟဲလီၤတၢ်ကစီၣ်ပူၤဒီး အဲၣ်ဒိးရှဲန့ၢ်ဘၣ်လိာ်သးဒီပုၢ်ဝဲၢ်တစဲးဖိ ဘၣ်ဃးလၢ nuclear တၢ်ဂ့ၢ်ဒီး ယတဲဘျုးဘျီလံနီၤ nuclear ပာ်ဖှိၣ်အသး ဆံးဂၤဆံးအါနီၤ အဝဲဒၣ်မနုၤမတၤဝဲန့ၣ်နီၤ သုကွၢ်ဝဲဒၣ်ဖဲတၢ်ဂီၤပူၤအံၤန့ၣ် ဒီပုၢ်ဝဲၢ် ခဲခဲအံၤနီၤ ကဲထီၣ်နီၤ အဝဲဒၣ် nuclear လၢအပာ်ဖှိၣ်အသးလၢတၢ်ဒုးအဂီၢ်န့ၣ်နီၤ ဖဲဖဲအံၤန့ၣ် အိၣ်ဝဲဒၣ်127500နီၤ အဝဲန့ၣ် nuclear ဘီတံၢ်ဒီး အဝဲဒၣ်လၢတကလးခံကထိ မ့ၢ်ဝဲ 127500နီၤ ဘီဒီးအဝဲဒၣ် လၢတၢ်ဒုးအဂီၢ်အအိၣ်ကတီၤထီၣ်အသးလၢအ ready to တၢ်လၢပှၤကကဲလဲၣ် ပကတဲလဲၣ် အအိၣ်ကတီၤပာ်အသးလီၤနီၤ အအိၣ်ကတီၤပာ်အသးလၢတၢ်ကဒုးတၢ်အဂီၢ် တမ့ၢ်လၢတၢ်ထီထီၣ်လၢတၢ်ကခးတၢ်အဂီၢ်တဘၣ် ခီပညီအိၣ်ပှၤဃးလၢ background ယဲန့ၣ်နီၤ sorry 9440ဖျၢၣ်လၢဟီၣ်ခိၣ်ဒီတဖျၢၣ်နီၤ sorry မ့ၢ်ဝဲ 9440ဖျၢၣ်နီၤ ဘျီဒ်န့ၣ် တဲဝဲဒၣ်နကွၢ်ကဒီးဝဲဖဲတၢ်ဖီလာ်တခါအံၤန့ၣ်နီၤ အကဲဝဲဒၣ်လၢပှၤထီထီၣ်ဃာ်ဝဲဒၣ်လၢမ့ၢ်ကဘီယူၤလိၤဧါ လၢမ့ၢ်ချံကဘီလိၤဧါ လၢထံလာ်လိၤဧါ လၢ Turkey သၢ one two three န့ၣ် ခးထီၣ်တဘျီဃီတလိၣ်ယီၤထီၣ်ပာ်ထီၣ်လၢၤဘၣ်န့ၣ်မ့ၢ် အိၣ်ပာ် standby လံန့ၣ်နီၤ 3732ဖျၢၣ်န့ၣ်လီၤ. 3732ဖျၢၣ်န့ၣ် ready to လၢနခွဲးလီၤ မဲာ်ခွဲးတဖျိးဒီးတၢ်န့ၣ် အိၣ်ပာ်လၢအလိၤလၢချံလိၤ ကဘီယူၤလိၤ ချံထံလာ်လိၤ ဖဲလဲၣ်လီၤကၠီၣ်လံနီၤ အဃိသတးန့ၣ် ဒီးလၢတၢ်ကဲန့ၣ်အဃိနီၤ ဖဲန့ၣ်ကထံၣ်ဝဲဒၣ်တၢ်အိၣ်ကဒၢကဲးအဃိနီၤ အမဲရကၤဒီး Russia နီၣ်တယၢ်ဖဲန့ၣ်နီၤ ခဲခဲအံၤန့ၣ် လၢအမဲရကၤဒီး Russia န့ၣ်နီၤ ပှၤလၢအပၢဝဲဒၣ် nuclear အကတၢၢ်န့ၣ် ခဲခဲန့ၣ် Russia ခံဘ့ၣ်ဘ့ၣ်ဒီးအမဲရကၤလီၤနီၤ အိၣ်ဝဲဒၣ်ဒီး nuclear အခိၣ်သၣ်ဃံ ကျိ nuclear အသၣ်တရၢန့ၣ်မ့ၢ်နီၤ ဒီးဖဲန့ၣ် အမဲရကၤဒီး Russia န့ၣ် အဖျၢၣ်ခံကယၤန့ၣ် အဝဲသ့ၣ်န့ၣ် ready to ကခးလီၤအသးလီၤမ့ၢ်နီၤ ပှၤခံဂၤအံၤန့ၣ် တၢ်ကစီၣ်ပာ်ဖျါဝဲဒၣ်တဆံးတက့ၢ်လၢပ update နီၢ်သးတနံၤညါအံၤနီၤ အဃိသတးန့ၣ်ဒီးတၢ်တဲဝဲဒၣ်ဒ်အံၤနီၤ နအိၣ်အိၣ်ဒီး နတဲနီၤ အနီၢ်ကီၢ်န့ၣ် ဖးယံာ်လံမ့ၢ်ဧါ အမဲရကၤတဲကခး nuclear, Russia တဲကခး nuclear မ့ၢ် North Korea တဲကခး nuclear န့ၣ် နကခးယၤကခးန့ၣ် ပနၢ်ဟူဖးယံာ်က့လံနီၤ ဂဲၤပသးပှၢ်လံတခးဝဲက့ဘၣ် နာ်က့န့ၣ်နီၤ တၢ်ခးလိာ်သးလၢ nuclear လၢဟီၣ်ခိၣ်တၢ်ဒုးန့ၣ် ကဲထီၣ်သးတဘျီလီၤဖဲ ဟီၣ်ခိၣ်တၢ်ဒုးခံဘျီတဘျီဖဲ Hiroshima ဒီး မတၤလဲၣ် Nagasaki နီၤ လၢဖုခီၣ်ကီၢ်ဖဲန့ၣ် အမဲရကၤလဲၤတၢၤလီၤဝဲဒၣ် nuclear ဖဲန့ၣ်န့ၣ် ခံဖျၢၣ်န့ၣ်နီၤ ကဲသးတဘျီန့ၣ်လီၤနီၤ လၢခံလၢပျၢၤန့ၣ် တၢ်ဒုးတၢတဘျီဒီး nuclear တအိၣ်ဒံးဘၣ် ခံဘျီဘျီဒီး ပှၤတၢ်အိၣ်လီၤ ပှၤလဲၤတၢၤလီၤ အမဲရကၤတၢ်အိၣ်အမဲရကၤလဲၤတၢၤလီၤဝဲဖဲ Hiroshima ဒီး Nagasaki ဖဲန့ၣ်နီၤ ခံဖျၢၣ် လီၤသးကညီၤတၢ်နီၤ ပှၤခိၣ်ဝ့ၢ်ဟးဂီၤဘျီဒီး ပှၤဖိသၣ်မ့ၢ်ဂ့ၤ ပှၤသးပှၢ်မ့ၢ်ဂ့ၤ ပှၤကညီလၢ အနၢဘၣ်ဝဲဒၣ် နၢထီၣ်တီၢ်ဘၣ်က့ၤဝဲဒၣ် nuclear ကၠိနီၤ အဝဲသ့ၣ်ကဲထီၣ်ပှၤက့ပှၤကွဲၢ်နီၤ လီၤက့လီၤကွဲၢ် လီၤသးကညီၤတၢ် ပှၤက့ၤဒိဝဲ documentary သ့ၣ်တဖၣ်န့ၣ် သုမ့ၢ်က့ၤကွၢ်က့ၤန့ၣ်နီၤ အဃိသတးန့ၣ်ဒီး လီၤသးအုးဒိၣ်မး နာ်က့န့ၣ်ဒီး ခဲခဲအံၤဒ်န့ၣ် နတၢ်အိၣ်ယတၢ်အိၣ်ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ်လၢ နအိၣ်နသးကလဲၤခးထီၣ် nuclear ကၠိန့ၣ် ပှၤတခးနီတဂၤဘၣ်နီၤ ပှၤတဲဝဲစ့ၢ်ကီးဝဲလၢအဂ့ၢ်အကျိၤ ပှၤကူၣ်ဘၣ်ကူၣ်သ့တရၢန့ၣ် တဲဝဲဒၣ်အဖါတံၢ်တဂၤအံၤနီၤ ရှဲပၠးဝဲဒၣ် တၢ်လၢနတချုးနကခး nuclear ဘၣ်န့ၣ် နကခးဆိဝဲဒၣ်လၢသုး နကခးဆိလၢကါလၢကဘီယူၤလၢနကျီၢ်လၢပနၢ်နီၤ ကဆီ ကွၢ်လၢနတၢ်ဂံၢ်ဆူၣ်ဘၢၣ်ဆူၣ်န့ၣ် နခးဆီဆီနီၤ ခးမ့ၢ်တနၢၤလၢ ခးတုၤလၢကျိဖးဒိၣ် ကျိဖးဒိၣ်အကံလိ 200 300 400 500နီၤ ခးမ့ၢ်တနၢၤလၢၤဘၣ်ဟီဒ်န့ၣ် ကစးထီၣ်သူကဒီးဝဲဒၣ် chemist နီၤ အဝဲဒၣ် chemi နီၤ chemical တၢ်စုကဝဲၤ နၢၤဘၣ်ဂၤသဝံတရၢသံ ကဲထီၣ် virus သံန့ၣ်ဧါ ဒ်သိးပတဲဝဲဒၣ်ခဲခဲအံၤမနုၤလဲၣ် coronavirus မတၤဒု virus တၢ်တကျါန့ၣ် ကဲတၢ်ဒုးတခါကဲလီၤဒီးဝဲနီၤ အဃိန့ၣ်ဒီး ပှၤအါဂၤဒီးဃုသ့ၣ်ညါပှၤဒ့ၣ်ပှၤကမၣ်န့ၣ် တလီၤတံၢ်လီၤဆဲးစ့ၢ်ကီးဘၣ် အဃိန့ၣ် တၢ်ဒုးန့ၣ်ကဟဲဒီးကဲန့ၣ်နီၤ တသ့တဘၣ်လၢၤမးအကတၢၢ်လီၤမးနီၤ မ့ၢ်တနၢၤလၢၤဘၣ်န့ၣ် ပှၤကထုးထီၣ်သူက့ၤဝဲဒၣ် nuclear န့ၣ်လီၤ. တချုးလၢပှၤကသူ nuclear ဘၣ်န့ၣ်န့ၣ် အဝဲဒၣ်ပှၤကသူဆိတၢ်လၢအဂၤန့ၣ်နီၤ ခဲခဲအံၤစးထီၣ်အသးလၢပှၤကညီ ဒီးကျိမုၢ်ကျိဖးဒိၣ်ဒ်လီၤနီၤ ဒီးအဝဲဒၣ်တတုၤတဝၢ်ဒ်လၢ nuclear ဘၣ်နာ်က့န့ၣ် အကတၢၢ်န့ၣ်ကမၤသးလၢ nuclear နီၤ အဝဲဒၣ်အနၢ်မးနီၤ အနၢ် တၢ်ဒိၣ်စိဒိၣ်ကမီၤ တၢ်လီၤကီ တၢ်စိတၢ်ကမီၤသ့ၣ်တဖၣ်ဖီခိၣ်န့ၣ် ကကဲထီၣ်သးသ့လီၤ. မုၢ်နံၤခံကတၢၢ်န့ၣ် နမ့ၢ်သးလၢပစိၤအီၤလၢဖဲလဲၣ်တစိၤလီၤဒီးပတဲတဘၣ်ဘၣ်. အဝဲဒၣ်တၢ်ကစီၣ်အီၤဒုးတဲဘၣ်ပှၤကဲန့ၣ်မ့ၢ်နီၤ အဃိန့ၣ် တလိၣ်ဘၣ်ပျံၤတၢ်အါဘၣ်. တၢခံသၢဒီး နကခးယၤကခး ကဘၣ်ဆိကမိၣ်ယၤန့ၣ် ယကခး nuclear န့ၣ် မ့ၢ်လၢယထံဖိကီၢ်ဖိအဂီၢ်စံးယၤ ယကစၢ်ဂီၢ်စံးယၤအဃိ ဘၣ်ဆိကမိၣ်ယမ့ၢ်ဧါ. အဃိသတးန့ၣ်ဒီး အဝဲဒၣ်မ့ၢ်ဒၣ်တၢ်မၤအသးနီၤ ပတဲသကိးဝဲဒၣ်လၢ nuclear အဂ့ၢ် မုၢ်မဆါတနံၤညါအံၤန့ၣ်လီၤ. တချုးတၢ်ကခး nuclear ဝဲန့ၣ် တၢ်ကခးဒံးတၢ်တဘျုးမံၤအိၣ်ဝဲဒၣ်န့ၣ်လီၤ. ဒီးထံကီၢ်လၢအပၢဘၣ်ဝဲဒၣ် nuclear သ့ၣ်တဖၣ်န့ၣ်နီၤ တဘ့ၣ်ဒီးတဘ့ၣ်န့ၣ် အဝဲဒၣ်အတၢ်အါထီၣ်ကိးမုၢ်နံၣ်လီၤ. နမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ် Russia န့ၣ် ဒိၣ်န့ၢ်ဝဲဒၣ်ကီၢ်ဂၤခဲလၢာ်နီၤ. အဃိန့ၣ် နဆိကမိၣ်ဝဲအလီၢ်ကီဒၣ်ဝဲနီၤ ဒီးအကပျံၤတၢ်ဒီး ခဲခဲဒီးအ nuclear ဒီးအကတၢၢ်ကဲလီၤ. အမၤတၢ်ဘူးဝဲမ့ၢ်ဧါဒီး အက ready ဘၣ်သးလၢကၠီလံနီၤ. အဃိသတးန့ၣ်ဒီး အဝဲတပျံၤတၢ်ဘၣ်နီၤ ပှၤတဲပျံၤန့ၣ် အဝဲထီၣ်ဒီးထီၣ်လီၤဒုးဒီးဒုးလီၤ. အဃိန့ၣ် Russia န့ၣ် တၢ်မၤသးကဲန့ၣ် ဒီးထံကီၢ်ဒီးတဘ့ၣ်တဘ့ၣ်န့ၣ် အဝဲဒၣ် nuclear အါထီၣ်နီၤ. မ့မ့ၢ်လၢအံၣ်စရ့လးဒီး France ဒီး အ nuclear ဒီးအိၣ်ပှဲၤလီၢ်လီၢ်လီၤနီၤ. စးထီၣ်လၢစးထီၣ်န့ၣ် အတၢ်တအါထီၣ်ဘၣ်. အတၢ်အိၣ်ပှဲၤန့ၣ်တပှဲၤန့ၣ်လီၤ. အတဲဝဲမုၢ်ကအိၣ်ဒီးဆံးအါဒီးလၢဟီၣ်ခိၣ်ဂီၤပူၤအိၣ်ဖဲအံၤ သုကွၢ်ဝဲဒၣ်ဖဲအံၤနီၤ. ထံကီၢ်တဘ့ၣ်တဘ့ၣ်န့ၣ် က့ၤကွၢ် Russia န့ၣ် အဝဲဒၣ်အံၤနီၤ တၢ်မၤသးတၢ်ပျးသး ယတဲဒီးယတဲလၢညါတဘျီဘျီလံ နာ်က့ဒီး တၢ်ကစီၣ် update သး ပတဲဘၣ်န့ၣ်လီၤပသးနီၤ. တနံၤညါအံၤ တၢ်ကစီၣ်န့ၣ်မ့ၢ်ဒၣ်ဒ်န့ၣ်လီၤနီၤ ဒီပုၢ်ဝဲၢ်နီၤ. အဃိသတးန့ၣ်ဒီး ဟီၣ်ခိၣ်အိၣ်ဒီးတၢ်အၢတၢ်သီ ဟီၣ်ခိၣ်ဒီးတၢ်ကိၢ်တၢ်ဂီၤလီၤနီၤ. ပမ့ၢ်က့ၤကွၢ်လၢနီၢ်သးတကပၤဒီး မုၢ်နံၤခံဘူးထွဲကတၢၢ်လံလီၤ တလိၣ်ပျံၤတၢ်ဘၣ်. မ့ၢ်သံသံတကိးဒီဒူၣ်လီၤ မ့ၢ်မူမူတကိးဒီဒူၣ်ဒီထၢလီၤနီၤ. တနံၤညါအံၤတၢ်ကစီၣ်အိၣ်ပှဲၤန့ၣ်လီၤ ဒီပုၢ်ဝဲၢ် ခဲမုၢ်ဆ့ၣ်, ခဲမုၢ်ဆ့ၣ်န့ၣ် ကဟဲကဒီးဝဲဒၣ် တၢ်ကစီၣ်ဘၣ် Russia Ukraine တၢ်ဒုးသ့ၣ်တဖၣ်ကပိာ်ထွဲသး ဘၣ်ဆၣ်သနာ်က့န့ၣ် ယဆိကမိၣ်လၢခဲကအုန့ၣ် ယမ့ၢ်သ့မ့ၢ်ဘၣ် ယကဟဲက့ၤတဲဝဲဒၣ်တၢ်ကစီၣ်အသီတခါ အဝဲ ရ့ဒိၣ်စ့ၢ်ကီးလၢအဲၣ်ဒိးတဲဘၣ်န့ၣ်လီၤသး ဒီပုၢ်ဝဲၢ် မ်လီၤဆီတကဲးနီၤ တမ့ၢ်ဝဲဒၣ်တၢ်ဂ့ၢ်တခါဘၣ်. ကဘၣ်ထွဲဝဲဒၣ်လၢကီၢ်ပယီၤ ထံရူၢ်ကီၢ်သဲးအဂ့ၢ်တစဲးဖိလၢ ခဲခဲအံၤန့ၣ် အဝဲဒၣ် popular ဒိၣ်မးနီၤ. အဝဲပကတဲန့ၣ်လီၤပသး ဖးဝဲဒၣ် comment တစဲး. Hello everyone. Comment လီၤတိၢ်လီၤဆီဒိၣ်ဘၣ်နီၤ ပကထံၣ်လီၤကဒီးသးလၢခံန့ၣ်လီၤနီၤ. စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါ ကိးဂၤဒဲးလၢ ဒိကနၣ်တၢ်ကစီၣ်နီၤ. မ်သုအိၣ်ဆူၣ်အိၣ်ချ့မၤန့ၢ်အီၣ်ကဲနီၤ. တၢ်ဘျုးကိးဂၤဒဲး.